Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 11 သီနီၤ, မ့ၢ်ဝဲဒၣ် Thursday မုၢ်လ့ဟိၤ, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ဘၣ်ဃးဝဲဒၣ်လၢနီၤ ကီၢ်အမဲရကၤမၤလၤကပီၤဝဲဒၣ် veteran မုၢ်နံၤနီၤ, ဒီး veteran န့ၣ်နီၤ မ့ၢ်ဝဲဒၣ်သုးဖိလီၢ်လံၤနီၤ, အဃိသတးန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ အဝဲန့ၣ် Veteran Day အဂ့ၢ်အကျိၤနီၤ လၢဘၣ်ဃးဝဲဒၣ်လၢတၢ်မၤလၤကပီၤဝဲဒၣ်နီၤ သုးမုၢ်သံၣ်ဘိနီၤ လၢအစူးကွံာ်သးမ့ၢ်ဂ့ၤ, လၢအအိၣ်မူဒံးမ့ၢ်ဂ့ၤ, လၢအဟ့ၣ်လီၤသ့အသးသ့ၣ်တဖၣ်မ့ၢ်ဂ့ၤနီၤ, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်မုၢ်နံၤဖးဒိၣ်တနံၤ လၢကီၢ်အမဲရကၤ ဒီးတကးဒံးဘၣ်နီၤ ထံကီၢ်လၢအမ့ၢ်ဝဲဒၣ်နီၤ Australia မ့ၢ်ဂ့ၤ, Canada မ့ၢ်ဂ့ၤနီၤ, ဒီးယူရပၤထံကီၢ်သ့ၣ်တဖၣ်မ့ၢ်ဂ့ၤ အဝဲသ့ၣ်မၤလၤကပီၤစ့ၢ်ကီးဝဲဒၣ် veteran မုၢ်နံၤတနီၤနီၤန့ၣ်နီၤ အနံၤအသီလီၤဆီနီၤ, ဘၣ်ဆၣ်ဒီးနီၤ တၢ်မၤလၤကပီၤဝဲဒၣ် veteran မုၢ်နံၤစးထီၣ်ဝဲဒၣ်အဂ့ၢ်အကျိၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်န့ၣ်လီၤနီၤ. ဒီးကီၢ်အမဲရကၤဒၣ်ဝဲန့ၣ်နီၤ ဒုးဝဲဒၣ်တၢ်ဒုးတဘျုးခါညါနီၤ, ဒီးပမ့ၢ်ဘၣ်တဲဝဲဒၣ်လၢအမဲရကၤဝဲအံၤန့ၣ်နီၤ အထံကီၢ်ဝဲအံၤန့ၣ်နီၤ သူၣ်လီၤအသးလၢနီၤ တၢ်ဒုးတၢ်ယၤနီၤ အပူၤန့ၣ်နီၤ တကမၣ်ဘၣ်နီၤ. အမဲရကၤဒုးဝဲဒၣ်နီၤ ဟီၣ်ခိၣ်တၢ်ဒုးဖးဒိၣ်တၢတဘျီ, ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီနီၤ, မ့ၢ်ဝံၤန့ၣ်နီၤ ခိရံယါတၢ်ဒုးနီၤ, Vietnam တၢ်ဒုး, ထံလီၢ်ကီၢ်ပူၤတၢ်ဒုးနီၤ, ဒီး Mexico အမဲရကၤဒီးအဝဲန့ၣ် Spanish တၢ်ဒုးနီၤ, တၢ်ဒုးအါမးနီၤ. ဘၣ်ဆၣ်ဒီးနီၤ လၢဟီၣ်ခိၣ်တၢ်ဒုးဖးဒိၣ်တၢတဘျီဝံၤအလီၢ်ခံန့ၣ်နီၤ ကီၢ်အမဲရကၤဒၣ်ဝဲကဲဒိၣ်ထီၣ်ဝဲဒၣ်နီၤ လၢတၢ်သ့ဝဲဒၣ်တၢ်စုကဝဲၤမ့ၢ်ဂ့ၤနီၤ တၢ်သ့ၣ်တဖၣ်မ့ၢ်ဂ့ၤနီၤ, ဒီးခဲအံၤန့ၣ်နီၤ ကဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ဂ့ၢ်တၢ်ကျိၤနီၤ ဘၣ်ဃးဝဲဒၣ်လၢ Veterans Day နီၤ. Veterans Day န့ၣ်နီၤ အခီၣ်ထံးန့ၣ်နီၤ အိၣ်ထီၣ်ဝဲဒၣ်လၢလါ November 11 သီ 1919 နီၤ, လါ November 11 သီ 1919 ဖဲန့ၣ်နီၤ. ဒီး Veterans Day ဝဲအံၤန့ၣ်နီၤ အခီၣ်ထံးန့ၣ် ဘၣ်တၢ်သ့ၣ်ညါဒ်အမ့ၢ်ဒၣ် Armistice Day နီၤ, Armistice Day နီၤ. ဘၣ်ဆၣ်ဒီးနီၤ လၢခံန့ၣ်နီၤ အမဲရကၤကီၢ်ခိၣ်လၢအမ့ၢ်ဒၣ်နီၤ Dwight Eisenhower တဝဲနီၤ အဝဲဆီတလဲက့ၤဝဲဒၣ်နီၤ. အဝဲအံၤန့ၣ်မ့ၢ်ဒၣ် Dwight Eisenhower အဝဲမ့ၢ်ဒၣ်နီၤ သုးခိၣ်ကျၢၢ်ဖးဒိၣ်လၢဟီၣ်ခိၣ်တၢ်ဒုးဖးဒိၣ်တၢတဘျီ, ဒီးလၢဟီၣ်ခိၣ်ချၢတၢ်ဒုးဖးဒိၣ်တၢတဘျီဝံၤလီၢ်ခံန့ၣ် အဝဲကဲထီၣ်ဒၣ်ကီၢ်အမဲရကၤ president မ့ၢ်နီၤ. အဃိသတးန့ၣ် အဝဲဆီတလဲက့ၤဝဲဒၣ်နီၤ မုၢ်နံၤဝဲန့ၣ်နီၤ. ဒီးလၢ1926 ဒၣ်ဝဲနီၤ Congress ဒၣ်ဝဲန့ၣ်နီၤ အဝဲသ့ၣ်နီၤ pass ဝဲဒၣ် resolution နီၤ စံးတၢ်န့ၣ်နီၤ မုၢ်နံၤလၢအမ့ၢ်ဝဲဒၣ်နီၤ Armistice Day ဝဲအံၤန့ၣ်နီၤ ဒုးကဲထီၣ်က့ၤဝဲဒၣ်လၢ Veteran Day ဒီးကဲထီၣ်ဝဲဒၣ် national holiday နီၤ. ထံကီၢ်ဒီဘ့ၣ်နံၤသဘျ့နီၤ စးထီၣ်ဝဲဒၣ်လၢ 1938 လံလံနီၤ. ဒီး Veterans Day ဝဲအံၤန့ၣ် လီၤဆီန့ၢ်ဒံးဝဲဒၣ် Memorial Day နီၤ. မ့မ့ၢ် Memorial Day န့ၣ်နီၤ တၢ်သ့ၣ်နီၣ်ထီၣ်ဘၣ်ဝဲဒၣ်သုးမုၢ်သံၣ်ဘိနီၤ ဒီးပှၤလၢအဟ့ၣ်လီၤသးလၢအလဲၤပူၤကွံာ်သ့ၣ်တဖၣ်, မ့မ့ၢ်ဒၣ် Veteran Day န့ၣ်နီၤ တၢ်သ့ၣ်နီၣ်ထီၣ်ဝဲဒၣ်နီၤ သုးမုၢ်သံၣ်ဘိလၢအအိၣ်မူမ့ၢ်ဂ့ၤ အစူးကွံာ်သးသ့ၣ်တဖၣ်မ့ၢ်ဂ့ၤနီၤ ဒီးပှၤလၢအမၤဒံးတၢ်နီၤ စံးတၢ်န့ၣ် သုးမုၢ်သံၣ်ဘိလၢအမၤဒံးတၢ်လၢအမူဒါမ့ၢ်ဂ့ၤတဖၣ်ခဲလၢာ်ခဲဆ့မ့ၢ်နီၤ. ဒီး Veterans Day ဝဲအံၤန့ၣ်နီၤ ထီဘိန့ၣ်ဘၣ်တၢ်မၤအီၤလၢ လါ November 11 သီနီၤ လၢကီၢ်အမဲရကၤပူၤန့ၣ်နီၤ ဘၣ်တၢ်မၤအီၤလၢ လါ November 11 သီဒၣ်ဝဲနီၤ ကိးနံၣ်ဒဲးန့ၣ်နီၤ လီၤဘၣ်ဝဲဒၣ်လၢ November 11 သီနီၤ. ဒီးဘၣ်တၢ်စးထီၣ်မၤဝဲဒၣ်အီၤလၢနီၤ ဟီၣ်ခိၣ်တၢ်ဒုးဖးဒိၣ်တၢတဘျီနီၤ ဝံၤဝဲဒၣ်လံၤလံၤနီၤ. ဒီးလၢ 1954 နီၤ 1954 အပူၤန့ၣ်နီၤ အဝဲန့ၣ် president လၢအမ့ၢ်ဝဲဒၣ် Dwight D Eisenhower တဝဲန့ၣ်နီၤ ဆီတလဲက့ၤဝဲဒၣ်နီၤ Armistice Day လၢ Veteran Day နီၤ. ဒီးလၢ 1968 ဒၣ်ဝဲန့ၣ်နီၤ Veterans Day ဝဲအံၤန့ၣ်နီၤ ဘၣ်တၢ်သုးဝဲဒၣ်အီၤလၢလါ October အပူၤနီၤ. ဘၣ်ဆၣ်ဒီးနီၤ တုၤဝဲဒၣ်လၢနီၤ အဝဲန့ၣ် လၢခံဒၣ်ဝဲန့ၣ်နီၤ 1975 အပူၤန့ၣ်နီၤ President Ford ဒၣ်ဝဲန့ၣ်နီၤ အဝဲက့ၤသုးကဒါက့ၤဝဲဒၣ်လၢ November 11 သီနီၤ. ခီဖျိလၢ November 11 သီန့ၣ်နီၤ မ့ၢ်ဝဲဒၣ်မုၢ်နံၤတနံၤလၢနီၤ အိၣ်ဝဲဒၣ်လၢအခီပညီနီၤ လၢအမ့ၢ်ဝဲဒၣ်နီၤ ဟီၣ်ခိၣ်တၢ်ဒုးဖးဒိၣ်နီၤ တၢတဘျီဒၣ်ဝဲန့ၣ်နီၤ ကတၢၢ်ဝဲဒၣ်နီၤ. အဃိသတးန့ၣ်နီၤ အဝဲဒၣ်အခီပညီဖးဒိၣ်အဃိန့ၣ်နီၤ အဝဲက့ၤဆီတလဲက့ၤဝဲဒၣ်နီၤ လၢလါ November 11 သီ လၢန့ၣ်လံၤလံၤန့ၣ်နီၤ ဘၣ်တၢ်မၤလၤကပီၤဝဲဒၣ် Veterans Day နီၤ သုးဖိလီၢ်လံၤတဖၣ်အမုၢ်နံၤန့ၣ်နီၤ သုးဖိလၢအမၤတ့ၢ်တၢ်သ့ၣ်တဖၣ်အမုၢ်နံၤန့ၣ်နီၤ ကိးနံၣ်ဒဲးလၢ November 11 သီဝဲန့ၣ်လီၤနီၤ. ဒီးမ့မ့ၢ်ဒၣ်ထံကီၢ်ဒ်သိးအမ့ၢ်ဝဲဒၣ်နီၤ Great Britain နီၤ France, Australia, Canada သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်န့ၣ်နီၤ မၤစ့ၢ်ကီးဝဲဒၣ်တၢ်သ့ၣ်နီၣ်ထီၣ်ဝဲဒၣ်နီၤ သုးလီၢ်လံၤလၢဟီၣ်ခိၣ်တၢ်ဒုးဖးဒိၣ်တၢတဘျီမ့ၢ်ဂ့ၤနီၤ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီမ့ၢ်ဂ့ၤနီၤ အဝဲသ့ၣ်မၤစ့ၢ်ကီးဝဲဒၣ်နီၤ တၢ်သ့ၣ်နီၣ်ထီၣ်က့ၤန့ၣ်လီၤနီၤ. မ့မ့ၢ်ဝဲဒၣ်လၢကီၢ်ယူရပၤဒီး အဝဲန့ၣ် Commonwealth country လၢအမ့ၢ်ဝဲဒၣ် Great Britain အထံကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်မၤလၤကပီၤဝဲဒၣ်နီၤ Veteran Day လၢ November 11 သီအနံၤစ့ၢ်ကီးနီၤ. ဒီးလၢမုၢ်နံၤဝဲနံၤန့ၣ်နီၤ အဝဲသ့ၣ်မၤဝဲဒၣ်နီၤ တၢ်သ့ၣ်နီၣ်ထီၣ်က့ၤ တၢ်ဟ့ၣ်ဝဲဒၣ်တၢ်ယူးယီၣ်နီၤ လၢဂီၤခီန့ၣ်နီၤ အဝဲ 11 နၣ်ရံၣ်နီၤ ဂီၤခီ 11 နၣ်ရံၣ်ဒၣ်ဝဲန့ၣ်နီၤ မၤဝဲဒၣ်တၢ်အိၣ်ဘှံးအိၣ်ဘှီၣ်နီၤ 2 မံးနံးအတီၢ်ပူၤမ့ၢ်နီၤ တၢ်အိၣ်ဘှံးအိၣ်ဘှီၣ် 2 မံးနံးအတီၢ်ပူၤလၢ တၢ်ဟ့ၣ်ဝဲဒၣ်တၢ်ယူးယီၣ် ဒီးတၢ်သ့ၣ်နီၣ်မၤလၤကပီၤက့ၤဝဲဒၣ် veterans သ့ၣ်တဖၣ်နီၤ. ဒီးမ့မ့ၢ်ဒၣ်လၢကီၢ်အမဲရကၤန့ၣ်နီၤ ကိးနံၣ်ဒဲးန့ၣ်နီၤ Veterans Day မ့ၢ်တုၤဃီၤန့ၣ်နီၤ တၢ်မၤဝဲဒၣ် ceremonies နီၤ တၢ်အဝဲန့ၣ် တၢ်သ့ၣ်နီၣ်ထီၣ်သ့ၣ်တဖၣ်နီၤ လၢအဝဲန့ၣ် တၢ်သွၣ်ခိၣ်ဖးဒိၣ်နီၤ တၢ်သွၣ်ခိၣ်ဖးဒိၣ်ဝဲအံၤန့ၣ်နီၤ အမ့ၢ်ဝဲဒၣ်သုးတၢ်သွၣ်ခိၣ်ဖးဒိၣ်နီၤ လၢအမံၤမ့ၢ်ဝဲဒၣ်နီၤ အဝဲန့ၣ် Arlington National Cemetery နီၤ Arlington National Cemetery ဝဲအံၤ ကိးနံၣ်ဒဲးန့ၣ်နီၤ ကီၢ်အမဲရကၤမၤဝဲဒၣ်နီၤ တၢ်သ့ၣ်နီၣ်ထီၣ်ဝဲဒၣ် veteran အမူဖဲန့ၣ်နီၤ ဒီးတၢ်သွၣ်ခိၣ်ဝဲအံၤန့ၣ်နီၤ ပှၤခူၣ်လီၤ တၢ်ခူၣ်လီၤဝဲဒၣ်နီၤ အမဲရကၤသုးဖိနီၤ လၢအဟ့ၣ်လီၤအသးန့ၣ်နီၤ အဂၤ 4 ကလီၢ်ညါနီၤ တၢ်သွၣ်ခိၣ်ဝဲအံၤန့ၣ်နီၤ တၢ်ခူၣ်လီၤဝဲဒၣ်အမဲရကၤသုးဖိအဂၤ 4 ကလီၢ်ညါနီၤ အဃိသတးန့ၣ်နီၤ ကိးနံၣ်ဒဲးန့ၣ်နီၤ မ့ၢ်တုၤဃီၤဝဲဒၣ်လၢ Veteran Days န့ၣ်နီၤ တၢ်လဲၤဆဲးလီၤဝဲဒၣ်နီၤ နီၣ်တယာ်နီၤ လၢအဝဲန့ၣ် လၢၢ်ထူၣ်သ့ၣ်တဖၣ်အံၤအမဲာ်ညါနီၤ ကိးဘ့ၣ်ဒဲးမ့ၢ်နီၤ အဃိသတးန့ၣ်နီၤ ကိးနံၣ်ဒဲးန့ၣ် တၢ်ဆဲးလီၤဝဲဒၣ်နီၤ နီၣ်တယာ်အဘ့ၣ်န့ၣ်နီၤ 4 ကလီၢ်ဃၣ်ဃၣ်နီၤ ဒီးကီၢ်ခိၣ်ကီၢ်နၢ်သ့ၣ်တဖၣ်လၢအထီၣ်ဝဲဒၣ်တဂၤလၢ်လၢ်န့ၣ်နီၤ အဝဲသ့ၣ်လဲၤမၤလၤကပီၤဝဲဒၣ်နီၤ လဲၤဟ့ၣ်ဝဲဒၣ်တၢ်ယူးယီၣ် ဒီးတနံၤညါအံၤန့ၣ်နီၤ President Joe Biden ဒီး President ခံဂၤတဂၤနီၤ ကီၢ်ခိၣ်မုၣ်ခံဂၤတဂၤလၢအမ့ၢ်ဒၣ် Kamala Harris ဒၣ်ဝဲနီၤ အဝဲသ့ၣ်လဲၤဟ့ၣ်စ့ၢ်ကီးဝဲဒၣ်တၢ်ယူးယီၣ်နီၤ လၢတၢ်မၤလၤကပီၤဝဲဒၣ် Veterans Day လၢ Arlington နီၤ သုးတၢ်သွၣ်ခိၣ်ဖးဒိၣ်ဝဲအံၤနီၤ အဝဲသ့ၣ်လဲၤဟ့ၣ်စ့ၢ်ကီးဝဲဒၣ်တၢ်ယူးယီၣ် ဒီးလၢအပူၤကွံာ်န့ၣ် ပထံၣ်စ့ၢ်ကီးဝဲဒၣ်နီၤ President Trump မ့ၢ်ဂ့ၤနီၤ လဲၤဟ့ၣ်ဝဲဒၣ်တၢ်ယူးယီၣ် ဒီး President Barack Obama မ့ၢ်ဂ့ၤနီၤ လဲၤဟ့ၣ်ဝဲဒၣ်တၢ်ယူးယီၣ်လၢနီၤ သုးလၢနီၤ အစူးကွံာ်တ့ၢ်သးသ့ၣ်တဖၣ်မ့ၢ်ဂ့ၤ, ဒီးတၢ်သ့ၣ်နီၣ်ထီၣ်က့ၤဝဲဒၣ်နီၤ, အဝဲန့ၣ် veteran လၢအအိၣ်မူဒံးသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်နီၤ Arlington နီၤ, သုးတၢ်သွၣ်ခိၣ်ဖးဒိၣ်နီၤ လၢတၢ်ခူၣ်လီၤဝဲဒၣ်နီၤ အမဲရကၤသုးဖိအဂၤ 4 ကလီၢ်ညါန့ၣ်လီၤ. ဒီးကစဲးဟ့ၣ်ခီဟ့ၣ်နီၤအါထီၣ်ဝဲဒၣ်နီၤ တၢ်လၢပကြၢးသ့ၣ်ညါဘၣ်ဃးဝဲဒၣ်လၢ Veterans Day နီၤ, ဒီး Veterans Day ဝဲအံၤန့ၣ်နီၤ ကီၢ်အမဲရကၤဒၣ်ဝဲနီၤ လီၤဆီဒၣ်တၢ်လၢနီၤ သုးဟံၣ်ဖိဃီဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နီၤ ပာ်ဖှိၣ်ထီၣ်သးနီၤ တနီၤန့ၣ်ကဲဒၣ်မိၢ်ပၢ်မ့ၢ် ဖိမ့ၢ် ဖုသ့ၣ်တဖၣ်မ့ၢ်ဂ့ၤနီၤ ဒီးဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤနီၤ ဒီးမၤဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ်နီၤ သုးဖိလီၢ်လံၤသ့ၣ်တဖၣ်အံၤနီၤ ဘၣ်မနုၤဃိလဲၣ် သုးဖိလီၢ်လံၤသ့ၣ်တဖၣ် အဝဲသ့ၣ်ဟဲက့ၤလၢအမဲရကၤဝဲဒ်န့ၣ်နီၤ ဟ့ၣ်အမူဒါနီၤ ဟးထီၣ်လၢအမူဒါ ပကတဲဒ်လဲၣ် တနီၤန့ၣ်မၤတၢ်ဒ်သိးမုၢ်ဆ့ၣ်မုၢ်ဂီၤ ဘၣ်သ့ၣ်သ့ၣ်နတသ့ၣ်ညါအဝဲသ့ၣ်လၢအကဲတ့ၢ်ဝဲဒၣ်သုးလၢအဟ့ၣ်လီၤတ့ၢ်အသးဘၣ်နီၤ အဒိတနံၤညါအံၤလၢပ company ဒၣ်ဝဲန့ၣ် ပှၤမၤဝဲဒၣ်မုၢ်ဆါခီတၢ်အီၣ်လီၤဆီလၢနီၤ အဝဲန့ၣ် veterans နီၤ သုးလီၢ်လံၤသ့ၣ်တဖၣ်အံၤအဂီၢ်န့ၣ်လီၤ. ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ဒုးနီၤ လၢအဝဲ တၢ်ဒုးအကဒုးကယီၤသ့ၣ်တဖၣ်မ့ၢ်နီၤ လၢအပူၤကွံာ် ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ဂီၤလၢနီၤ Vietnam တၢ်ဒုးမ့ၢ်နီၤ ခဲအံၤန့ၣ် ယအဲၣ်ဒိးဟ့ၣ်ခီနၤဒၣ်နီၤ fact နီၤ စံးတၢ်န့ၣ် တၢ်ဂ့ၢ်တၢ်ကျိၤလၢအဝဲန့ၣ် ပကြၢးသ့ၣ်ညါဘၣ်ဃးဝဲဒၣ်လၢ Veterans Day နီၤ ခီတကၠိၢ်ဖိ ယ battery ဘူးကလၢာ် ယကဆဲးဒၣ်ထံး Okay, ဒီး တုၤလၢခဲခဲအံၤန့ၣ်နီၤ, တုၤလၢခဲခဲအံၤန့ၣ်နီၤ, အဝဲန့ၣ် သုးဖိသံၣ်ဖိလီၢ်လံၤလၢအအိၣ်မူတ့ၢ်ဝဲဒၣ်န့ၣ် အိၣ်ဒံးဝဲဒၣ်ဒီဒူၣ်ညါမ့ၢ်နီၤ, အိၣ်ဒံးဝဲဒၣ်ဒီဒူၣ်ညါနီၤ, ဒီးတဲဝဲဒၣ်နီၤ, အဝဲန့ၣ် 19 million living veterans served during at least one war as of April 2021 နီၤ, တၢ်အဝဲန့ၣ် veteran နီၤ, ပှၤသုးဖိလီၢ်လံၤနီၤ, လၢအဒုးတၢ်လၢတၢ်ဒုးတခါခါနီၤ, အမဲရကၤဒုးတၢ်ဒုးတဘျုးခါနီၤ, အဃိသတးန့ၣ် ပှၤသုးဖိလီၢ်လံၤဒၣ်ဝဲလၢအဒုးတၢ်လၢတၢ်ဒုးတခါခါဒၣ်ဝဲန့ၣ်နီၤ, အိၣ်တ့ၢ်ဒံးဝဲဒၣ်န့ၣ် အိၣ်ဝဲဒၣ် 19 ကကွဲၢ်နီၤ, လၢအမဲရကၤပူၤနီၤ, 19 ကကွဲၢ်နီၤ, အဝဲန့ၣ်မ့ၢ်ဒၣ်သုးဖိသ့ၣ်တဖၣ်လၢနီၤ veterans နီၤ, တအိၣ်လၢအမူဒါလၢၤဘၣ်နီၤ, စံးတၢ်န့ၣ် အဝဲသ့ၣ်အိၣ်က့ၤဝဲဒၣ်ဒ်သိးပှၤမုၢ်ဆ့ၣ်မုၢ်ဂီၤ ဘၣ်ဆၣ်ဒီးအဝဲသ့ၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအဟ့ၣ်လီၤတ့ၢ်အသးနီၤ, အဝဲန့ၣ်အိၣ်ဝဲဒၣ် 19 ကကွဲၢ်နီၤ, ဒီးပှၤ 19 ကကွဲၢ်အကျါန့ၣ်နီၤ, 11 မျးကယၤန့ၣ် ကဲဒၣ်ပိာ်မုၣ်သ့ၣ်တဖၣ်နီၤ, သုးပိာ်မုၣ်သ့ၣ်တဖၣ်နီၤ, ဒီးပှၤသုးဖိလၢအကဲဒၣ် veterans နီၤ, ယဲၢ်ဖီၣ်ခွံကကွဲၢ်န့ၣ်နီၤ, မ့ၢ်ဝဲဒၣ်နီၤ, ပှၤသုးဖိလၢအဒုးဝဲဒၣ်တၢ်လၢနီၤ Vietnam တၢ်ဒုးနီၤ, လၢအဒုးဝဲဒၣ်တၢ်လၢနီၤ Vietnam တၢ်ဒုးဒၣ်ဝဲနီၤ, အိၣ်တ့ၢ်ဒံးဝဲဒၣ်နီၤ ယဲၢ်ဖီၣ်ခွံကကွဲၢ်ညါနီၤ, အဝဲန့ၣ် ဒီးမ့မ့ၢ်ဝဲဒၣ်နီၤ နွံဖီၣ်ဃိးကကွဲၢ်ဒၣ်ဝဲန့ၣ်နီၤ, မ့ၢ်ဝဲဒၣ်လၢပှၤလၢအဒုးဝဲဒၣ်တၢ်လၢနီၤ Gulf War era နီၤ, လၢ Gulf တၢ်ဒုးဒၣ်ဝဲနီၤ, ပီၣ်လဲၣ်ကျိတၢ်ဒုးနီၤ, နွံကကွဲၢ်ဒီးအဝဲန့ၣ်ဃိးကလီၢ်မ့ၢ်နီၤ, ဒီး 16 အမဲရကၤနီၤ, အဝဲန့ၣ် 16 ကကွဲၢ်လၢအဒုးဝဲဒၣ်တၢ်လၢနီၤ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီန့ၣ်နီၤ, အိၣ်မူတ့ၢ်ဝဲ အိၣ်တ့ၢ်ဒံးဝဲဒၣ်နီၤ, ခံကလီၢ်နီၤ, အဝဲန့ၣ် ခံကလီၢ်ဒီးလွံၢ်ကလးနီၤ, လၢအဝဲန့ၣ် တၢ်ဒုးဖးဒိၣ်ခံဘျီတဘျီနီၤ, ပှၤလၢအဒုးတၢ်လၢတၢ်ဒုးဖးဒိၣ်ခံဘျီတဘျီန့ၣ်နီၤ, အိၣ်တ့ၢ်ဒံးဝဲဒၣ်နီၤ, ခံကလီၢ်ဒီးလွံၢ်ကလးနီၤ. အဃိသတးန့ၣ် ယဆိကမိၣ်ပှၤသ့ၣ်တဖၣ်အံၤဒ်အသးကပှၢ်ဖးဒိၣ်ညါနီၤ, ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီနီၤ, သုးဖိလီၢ်လံၤန့ၣ်နီၤ, အိၣ်တ့ၢ်ဒံးဝဲဒၣ်ခံကလီၢ်ဒီးလွံၢ်ကလးညါနီၤ. ဒီး မ့မ့ၢ်ဝဲဒၣ်နီၤ, အဝဲန့ၣ် ပှၤသုးဖိလီၢ်လံၤနီၤ, 9,36,600 ဒ်န့ၣ်နီၤ, မ့ၢ်ဝဲဒၣ်နီၤ ပှၤသုးဖိလၢအဒုးဝဲဒၣ်တၢ်လၢနီၤ Korea War နီၤ, Korea နီၤ တၢ်ဒုးနီၤ, ကလံၤစိ Korea ဒီးကလံၤထံး Korea တၢ်ဒုးနီၤ, အဝဲန့ၣ်တၢ်ဒုးလၢအနီၤဖးဝဲဒၣ်နီၤ, Korea ထံကီၢ်ခံက့မ့ၢ်နီၤ, ဒီးအဝဲန့ၣ်အမဲရကၤသုးဖိဒုးတၢ်ဖဲန့ၣ်လၢအကဲဝဲဒၣ် veteran နီၤ, စံးတၢ်န့ၣ် အအိၣ်မူတ့ၢ်ဒ်န့ၣ်မ့ၢ်ဂ့ၤနီၤ, အိၣ်ဝဲဒၣ်နီၤ, 9,36,000 နီၤ, 9,36,000 နီၤ, တၢ်ဝဲန့ၣ်န့ၣ်နီၤ တမ့ၢ်ဝဲဒၣ်တၢ်လၢအစှၤဘၣ်နီၤ. ဒီးလၢ 2021 အပူၤန့ၣ်နီၤ, ကီၢ်စဲၣ်သၢဘ့ၣ်လၢနီၤ အမဲရကၤသုးဖိလီၢ်လံၤအိၣ်အါကတၢၢ်န့ၣ်နီၤ မ့ၢ်ဝဲဒၣ် Alaska နီၤ, Virginia ဒီး Montana နီၤ, သၢဘ့ၣ်နီၤ, Alaska, Virginia ဒီး Montana နီၤ, အဝဲန့ၣ်မ့ၢ်ဝဲဒၣ်နီၤ, အဝဲန့ၣ်သုးဖိလီၢ်လံၤနီၤ, အဝဲန့ၣ်အဂ့ၢ်အကျိၤမ့ၢ်နီၤ, တၢ်မၤလၤကပီၤဝဲဒၣ်သုးဖိလီၢ်လံၤ အမုၢ်နံၤမုၢ်သီအဂ့ၢ်အကျိၤနီၤ, ဒီးမုၢ်နံၤဝဲအံၤန့ၣ် စးထီၣ်ဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်တၢတဘျီနီၤ, ဝံၤန့ၣ် တၢ်စးထီၣ်မၤလၤကပီၤဝဲဒၣ်အီၤနီၤ, အမဲရကၤသုးဖိလၢဒုးတၢ်လၢဟီၣ်ခိၣ်တၢ်ဒုးဖးဒိၣ်တၢတဘျီနီၤ, ဒီး သုးခိၣ်ကျၢၢ်ဖးဒိၣ်လၢအမံၤဟူသၣ်ဖျါလၢအမ့ၢ်ဝဲဒၣ်နီၤ Dwight Eisenhower ဒၣ်ဝဲနီၤ, ဟီၣ်ခိၣ်တၢ်ဒုးဖးဒိၣ်တၢတဘျီဝံၤန့ၣ် အဝဲကဲထီၣ်ဝဲဒၣ် president နီၤ, အမဲရကၤကီၢ်ခိၣ် ဒီးအဝဲပာ်ဂၢၢ်ပာ်ကျၢၤဝဲဒၣ်မုၢ်နံၤလၢဘၣ်တၢ်ကိးဝဲဒၣ်လၢ Armistice Day ဝဲအံၤလၢ Veteran Day ဒီးကိးနံၤဒဲးန့ၣ်နီၤ, အမဲရကၤကီၢ်ခိၣ်မ့ၢ်ဂ့ၤ ဒီးအမဲရကၤသုးမုၢ်သံၣ်ဘိမ့ၢ်ဂ့ၤနီၤ, ဟံၣ်ဖိဃီဖိတဖၣ်မ့ၢ်ဂ့ၤနီၤ, မၤလၤကပီၤဝဲဒၣ်မုၢ်နံၤဝဲအံၤ, ဒီးလီၤဆီဒၣ်တၢ် Arlington သုးတၢ်သွၣ်ခိၣ်ဖးဒိၣ်လၢတၢ်ခူၣ်လီၤဝဲဒၣ်နီၤ, ပှၤသုးဖိလွံၢ်ကလီၢ်ဝဲအံၤန့ၣ်နီၤ, မ့ၢ်ဝဲဒၣ်နီၤ, တၢ်လီၢ်လၢနီၤ ကီၢ်ခိၣ်သ့ၣ်တဖၣ်လဲၤ ဒီးပာ်ဖျါထီၣ်ဝဲဒၣ်တၢ်ယူးယီၣ်လၢနီၤ, သုးမုၢ်သံၣ်ဘိလၢအဟ့ၣ်လီၤတ့ၢ်သးသ့ၣ်တဖၣ်နီၤ, ဒီးဟ့ၣ်ဝဲဒၣ်တၢ်ယူးယီၣ်ပာ်လီၤဝဲဒၣ်နီၤ, တၢ်သ့ၣ်နီၣ်ဖီကွီၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးနီၤ, အဝဲအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤ, ဘၣ်ဃးဝဲဒၣ်လၢ Veterans Day အဂ့ၢ်န့ၣ်နီၤ, ဒီးခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်ခါဆူညါနီၤ, လၢတၢ်ကစီၣ်လီၤဆီလၢတနံၤညါအံၤသ့ၣ်တဖၣ် ဟ့ၣ်ဂံၢ်ဘါလၢ thumbs up ကွဲးလီၤဝဲဒၣ် comment subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်, တၢ်ကစီၣ်ဆူညါတခါန့ၣ် ကမ့ၢ်ဝဲဒၣ်နီၤ, မ့ၢ် Xi Jinping ကပၢဝဲဒၣ်နီၤ တရူးကီၢ်တစိၤသးနီၤ, အဝဲန့ၣ်တၢ်ကစီၣ်လၢအလီၤထုးန့ၢ်သးအဃိန့ၣ် အိၣ်ခိး